နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, စးထီၣ်လၢမိၢ်ပၢ်ဖံဖုခိၣ်နၢ်သရၣ်သမါ ဒီးယတံၤသကိး ဒီးဖိဒိၣ်ကၢ်လံၤ ကိးဒံကိးဂၤဒဲးနီၤ, ယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤ တၢ်ကစီၣ် အ website လၢ ထံဂၤကီၢ်ဂၤအတၢ်ကွဲးပာ်ဖျါထီၣ်နီၤ, လၢ Facebook အပူၤ, အဃိသတးန့ၣ် ဒီး ပတဲယၤလၢ ข่าวสดออนไลน์ ဒီးဟဲပာ်ဖျါထီၣ်ဝဲစ့ၢ်ကီးနီၤ, မ့ၢ်တၢ်လၢအကဲထီၣ်သးလီၤတိၢ်လီၤဆီလီၤလိၣ်လီၤလးဒိၣ်မး ခီဖျိလၢဟီၣ်ခိၣ်အတၢ်ဂၢၢ်တၢ်ကျၢၤတအိၣ်လၢၤဘၣ်ဒီး ဟီၣ်ခိၣ်အတၢ်ဆီတလဲ ကလံၤမုၢ်တဝါကလံၤသီၣ်ဂီၤသ့ၣ်တဖၣ်နီၤ, ဒီး ပကဟဲကွၢ်ကွၢ် တၢ်ကစီၣ်ကွဲးဝဲဒ်လဲၣ်နီၤ, တၢ်ကစီၣ်ခိၣ်တီန့ၣ်တဲဝဲဒၣ် တၢကတၢၢ်တဘျီလၢအနံၣ်ဆံတီၢ်ပူၤနီၤ, တၢကတၢၢ်တဘျီလၢအနံၣ်တဘျုးဆံတီၢ်ပူၤသ့ ကအဲၣ်ဒိးတဲယၤန့ၣ် ဒီးတဘျုးနံၣ်အတီၢ်ပူၤသ့နီၤ, တဲဝဲဒၣ်ကအံၤ စနိန့ၣ်လီၤမးလၢမဲးမုၢ်ခိၣ်, စနိလီၤလၢထံကီၢ်လၢမဲးမုၢ်ခိၣ် တၢ်ကိၢ်အကီၢ်တၢ်ဖ့တရံး အတၢ်လီၢ်တၢ်ကျဲသ့ၣ်တဖၣ်နီၤ, အဃိသတးန့ၣ် အကဲထီၣ်ဝဲတၢ်လီၤတိၢ်လီၤဆီလၢပှၤလၢအအိၣ်လၢမဲးမုၢ်ခိၣ်သ့ၣ်တဖၣ်နီၤ, တဲဝဲဒၣ်ခီဖျိလၢဟီၣ်ခိၣ် တၢ်လၢ แปรปรวนอย่างหนัก နီၤ, အခီပညီန့ၣ် ဆီတလဲသးတဂၢၢ်တကျၢၤဘၣ် ကဒံကဒါဝဲဒၣ် အါဒိၣ်မးန့ၣ်လီၤ. တၢ်လီၢ်တၢ်ကျဲလၢ အဘၣ်တၢ်ပာ်ဖျါထီၣ်တခါအံၤန့ၣ် လၢကီၢ် Saudi Arabia နီၤ, ပကတဲမးလၢ Arab Emirates အထံအကီၢ်န့ၣ် အဝဲဒၣ်န့ၣ် မ့ၢ်ထံကီၢ်တဘ့ၣ်လၢ သိလၢဟီၣ်ခိၣ်ဖီလာ်န့ၣ် အိၣ်အါကတၢၢ်လီၤနီၤ, ဒီးမ့ၢ်ထံကီၢ်တဘ့ၣ်လၢအထူးအတီၤန့ၣ် တထံၣ်သ့ၣ်န့ၣ် တထံၣ်ဝၣ်ဘၣ်န့ၣ် ထံၣ်န့ၢ်မဲးမုၢ်ခိၣ် ဘၣ်ဆၣ်သနာ်က့ တၢ်လုၢ်ဒိၣ်ပှ့ၤဒိၣ်ထူမ့ၢ်ဂ့ၤ လၢၢ်ဂ့ၤမ့ၢ်ဂ့ၤ တၢ်မျၢ်ပလဲဒီးသိသ့ၣ်တဖၣ်န့ၣ် မ့ၢ်တၢ်ထူးတၢ်တီၤလၢအထံအကီၢ်န့ၣ်လီၤ. ဒီးတၢ်လၢအလီၤဆီဘၣ်ပှၤထံဖိကီၢ်ဖိ ဒီးလီၤဆီဘၣ်ပှၤလၢအဃုသ့ၣ်ညါတၢ်သ့ၣ်တဖၣ်န့ၣ် နၢ်ဝၣ်မး ပှၤကညီကိးနၢ်ဝၣ် အဝဲယံၤကဲကိၣ်လိၣ်သ့ၣ်တဖၣ်န့ၣ် ပကိးမးလၢစနိမူခိၣ်ဖီန့ၣ်မး လီၤဒီး ကဲထီၣ်ဝဲဒၣ်တၢ်ချံၣ်, ပမ့ၢ်ကွၢ်က့ၤလၢတၢ်ကစီၣ်ဒိဖျါလီၤဝဲဒီးတၢ်ဂီၤန့ၣ် ကီၤလၤအူးသ့ၣ်တဖၣ်န့ၣ် တယာ်တၢ်တဘၣ်ယဲၢ်ဘၣ်နီၤ. တၢ်ထံကီၢ်သ့ၣ်တဖၣ်န့ၣ် အါတက့ၢ်ပှၤသိအီၣ်ကီၤလၤအူး အဆၢကတီၢ်ခါအံၤန့ၣ် အဝဲသ့ၣ်သိအီၣ်ကါ လၢအပတီၢ်ထီသ့ၣ်တဖၣ် သနာ်က့ လၢတၢ်လီၢ်လၢအကၠီၤစုၤယံၤ ဒီး ပတဲဒ်လဲၣ် ဒီးလၢတၢ်ဟးလိာ်ကွဲအလီၢ်သ့ၣ်တဖၣ်န့ၣ် ကီၤလၤအူးအိၣ်ဝဲဒၣ်ဒံးထီဘိ, ဒီးလၢပှၤထံဖိကီၢ်ဖိလၢအအဲၣ်ဒိးသိဝဲဒၣ်ကီၤလၤအူးသ့ၣ်တဖၣ်န့ၣ် မၢအီၣ်ဆၢၣ်သၢအီၣ်ဝဲ, ဒီးတၢ်ချံၣ်လီၤတဘျီညါအံၤ ကဲထီၣ်စ့ၢ်ကီးတၢ်ကီတၢ်ခဲလၢဆၣ်ဖိကီၢ်ဖိတကလုာ်န့ၣ် အဂီၢ်စ့ၢ်ကီး, အဝဲသ့ၣ်န့ၣ် တူၢ်တၢ်ကိၢ်န့ၢ်လဲၤလၢတၢ်ကိၢ်ကျါ တအီဘၣ်ထံဘၣ်န့ၣ် အီထံတဘျီန့ၣ် ကိးအီထံန့ၢ်လၢနွံ, သနာ်က့ပှၤလၢတၢ်ချံၣ်နးတလၢကဲ လၢကဲစီၤကစၢ်မၤတပ့ၢ်က့ဘၣ်နီၤ ကနိးညီက့လီၤနီၤ တၢ်ကစီၣ်ပာ်ဖျါ, ဒီးတၢ်ကစီၣ်ဒုးကွဲးကဒီးဝဲဆူအမဲာ်ညါန့ၣ် สุดแปลก တဲဝဲဒၣ် လီၤလိၢ်လီၤလးမးဒိၣ်မးလီၤ. အဝဲဒၣ်ယံၤကဲ ပကိးမးနၢ်ဝၣ်န့ၣ် လီၤဝဲဒၣ်လၢမဲးမုၢ်ခိၣ်အဟီၣ်ကဝီၤတၢ်လီၢ်တၢ်ကျဲနီၤ, အဝဲဒၣ်န့ၣ် အဝဲစနိလီၤန့ၣ် တချုးစနိလီၤဘၣ်န့ၣ် အဝဲ ပကိးဝဲဒၣ်လၢသူၣ်လီၤန့ၣ်နီၤ, တၢ်တထံၣ်ဘၣ်ကီကြီဘၣ် အဝဲသ့ၣ်ထံကီၢ်န့ၣ် သူၣ်လီၤစံးတၢ်န့ၣ် ကိၣ်လိၣ်ဟဲဒီးကလံၤလီၤတဲာ်ပူၤပျးပူၤပျးန့ၣ်နီၤ, အဃိသတးန့ၣ်လၢ ပတဲဒ်လဲၣ် မူခိၣ်ဒီးတမ့ၢ်လၢအစူၤက့ဘၣ်နီၤ, ဘၣ်ဆၣ်သနာ်က့သူၣ်န့ၣ်လီၤဝဲဒၣ် မ့ၢ်တၢ်လၢတဲဝဲဒၣ်အတၢ်တလဲသးခါအံၤ တနီၤမၢဘၣ်နၤ ကဲထီၣ်တၢ်ဃုသ့ၣ်ညါလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ်နီၤ, ဒီးခဲခါအံၤန့ၣ်နီၤ တၢ်ကစီၣ်န့ၣ် ပာ်ဖျါဝဲဒၣ် မဲးမုၢ်ခိၣ် အဟီၣ်ကဝီၤသ့ၣ်တဖၣ်န့ၣ် ဘၣ်တၢ်ကးဘၢမးအီၤထဲ အဝဲဒၣ် စနိ မူခိၣ်ဖီသ့ၣ်တဖၣ် လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်လၢဝ့ၢ်လၢကိးဝဲ Al Jawf တခါန့ၣ်နီၤ, လၢကလံၤထံးတခီပၤန့ၣ် အဝဲဒၣ်န့ၣ် ကဲထီၣ်ဝဲဒၣ်တၢ်ကမၢကမၣ်ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ကဘၣ်ဃုသ့ၣ်ညါဝဲဒီးကပိာ်ထွဲထီၣ်ခံလၢတၢ်ဂ့ၢ်မတၤဒုးက့လဲၣ်န့ၣ် အဝဲဒၣ်န့ၣ် ဘၣ်ဃးဒီးလၢ ศูนย์อุตุนิยมวิทยา ซาอุดีอาระเบีย နီၤ တဲဝဲဒၣ်ဒ် ဘၣ်ဃးလၢတၢ်ဃုသ့ၣ်ညါကလံၤမုၢ်တွၤကလံၤသီၣ်ဂီၤ တၢ်ဆီၣ်တလဲအသးလၢ Saudi Arabia ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟးထီၣ်ဒီးဒုးပလီၢ်ဝဲဒၣ် မ့ၢ်တၢ်ဆီၣ်တလဲသးလၢအအၢအသီဒိၣ်မးနီၤ, ဒီးလၢဆူအမဲာ်ညါစှၤကီၢ်သီန့ၣ် ကရၢးပၠးကွၢ်ဝဲန့ၣ် မူခိၣ်ကစူၤ ဖးဒိၣ်ဖးလံာ်လီၤဒီး ကလံၤမုၢ်န့ၣ် ကကဲထီၣ်ဝဲ တမ့ၢ်ကလံၤမုၢ်ယိယိဘၣ်, သူၣ်လီၤအကလံၤမုၢ်လၢကဟဲဝဲဒၣ် ခီပညီကအူတၢ်ဒီး ကဟဲဆှၢဃီၤဝဲဒၣ်ထံခုၣ်ကိၣ်လိၣ်သ့ၣ်တဖၣ်န့ၣ် ဒီးကလံၤန့ၣ် ကဟဲဝဲဆူၣ်ဆူၣ် ဒီး ပကွၢ်တၢ်န့ၣ်တဖျါလၢၤဘၣ် တဲဝဲဒၣ်နီၤ, နကကွၢ်တၢ်လၢအယံၤတဖျါလၢၤဘၣ် ဒီးအဝဲမ့ၢ်တၢ်ဟဲဒုးပလီၢ်ဝဲဒၣ် လၢပှၤကူၣ်ဘၣ်ကူၣ်သ့လၢအအိၣ်လၢ Arab Emirates အကီၢ်သ့ၣ်တဖၣ်နီၤ. ဒီးတကးဒံးဘၣ်န့ၣ် တဲဝဲဒၣ်ပှၤမၤကွၢ်ဘၣ်ဃးကလံၤမုၢ်လီၤ ကလံၤမုၢ်သီၣ်ဂီၤတၢ်ဆီတလဲ สหรัฐอาหรับเอมิเรตส์ နီၤ ဒီးတဲဖျါထီၣ်စ့ၢ်ကီးဝဲဒၣ် ဘၣ်ဃးဝဲဒၣ်လၢ ကၠီၣ်တဲၣ်သူတၢ်ကတိၤ ความกดอากาศต่ำ အဝဲဒၣ်န့ၣ် ပကတဲမးကလံၤန့ၣ် အဝဲဆီၣ်လီၤသနံးဝဲတၢ်န့ၣ် ဘူးတလၢဒီး ဟီၣ်ခိၣ်ဖျၢၣ်ခိၣ်ဖဲတၢ်လီၢ်ဖဲန့ၣ်န့ၣ် တဘျီဃီလၢတၢ်အၢၣ် ဟဲကၠီဃုာ်ဒီးတၢ်အၢၣ်ဒီး တၢ်အၢၣ်ပာ်ဖှိၣ်ထီၣ်သးဒီး ဒိးန့ၢ်ဝဲမုၢ်အတၢ်ကိၢ်ဒီး အဝဲကဲထီၣ်ဝဲထံ ကဲထီၣ်ဝဲသူၣ်လီၤသ့ၣ်တဖၣ်န့ၣ်လီၤ တဲဝဲဒၣ်နီၤ. ဒီးမူခိၣ်ဘၣ်ဃးလၢလီသဲဒီးကလံၤမုၢ်န့ၣ် လၢအပူၤကွံာ်န့ၣ် ဟဲဝဲဒၣ်န့ၣ် ပတထံၣ်ဘၣ်ကြီကြီဘၣ်လၢပထံပကီၢ်ပူၤနီၤ တဲဝဲဒၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်တနံၣ်ညါအံၤ တဲဝဲဒၣ် လၢ Saudi Arabia န့ၣ် ခါမၣ်ဆ့ၣ်ဝဲဒၣ်လၢ อุณหภูมิ နီၤ တၢ်ကိၢ်န့ၣ် တၢ်ကိၢ်တၢ်ချံၣ်န့ၣ် ကအိၣ်ဝဲဖဲ 40 องศาเซลเซียส နီၤ ဖဲန့ၣ် ဒီး ပတဲယလဲၣ် snow မ့ၢ်လီၤဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် တၢ်လၢယံာ်ကဲကကဲထီၣ်အသးန့ၣ် ပဃုဘၣ်အီၤကိးဒိၣ်မး ပတထံၣ်ဘူးဘၣ်. အခါခါအံၤန့ၣ် ပထံၣ်ဘၣ်လၢပမဲာ်နီၤ မ့ၢ်ဝဲဒၣ်တၢ်ဆီၣ်တလဲသး အါတက့ၢ်န့ၣ် ပကထံၣ်ဘၣ်လၢတၢ်ဂၢၢ်ခါဆၢကတီၢ် အခါအံၤဒုး ထံကီၢ်တဘ့ၣ်တဘ့ၣ် တၢ်ဂၢၢ်တၢ်ကိၢ်အခါတလိၤလိာ်သးဘၣ် ဒီပုၢ်ဝဲၢ်သ့ၣ်နီၤ. တဲဝဲဒၣ်ပထံၣ်ဘၣ်လၢအပူၤကွံာ်န့ၣ် လၢ 2021 တဘျီ ဒီး တဲဝဲဒၣ်လၢ Saudi Arabia န့ၣ် တၢ်လီၢ်တၢ်ကျဲန့ၣ် တၢ်ချံၣ်လီၤဝဲဒၣ် အခီပညီတၢ်ကိၢ်အလီၢ် ဒီး ပကတဲဒ်လဲၣ် တၢ်ချံၣ်န့ၣ် အိၣ်တုၤဖဲဝးလီၤမ့ၢ်ဧါ, အဝဲလီၤဝဲလၢဝးဖီလာ်န့ၣ် တုၤလၢခံတဘျီဃီန့ၣ် အဝဲန့ၣ်ကဲထီၣ်ဝဲဒၣ် ယံာ်ကဲလၢဟီၣ်ခိၣ်ဖျၢၣ်လိၤသ့ၣ်တဖၣ် လၢမဲာ်မုၢ်ခိၣ်သ့ၣ်တဖၣ်, မ့ၢ်ကိးလၢယံာ်ကဲဒီး တမ့ၢ်ပှၤကညီကျိာ်ဘၣ်နာ်က့သ့ၣ် ပနၢ်ပၢၢ်ညီကိးဂၤဒဲးလီၤနီၤ. တဲဝဲပှၤကူၣ်ဘၣ်ကူၣ်သ့လၢထံပူၤကီၢ်ပူၤဖဲန့ၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ဒီးထိၣ်သတြီၤဝဲဒၣ် တၢ်ကဲထီၣ်သးဝဲ မ့ၢ်တၢ်ကဲထီၣ်သးလၢတလီၤနၢ်ဘၣ် ခီဖျိလၢန့ဆၢၣ်အတၢ်ဘၣ်တ့သ့ၣ်တဖၣ် နီၢ်တၢ်လၢကဲထီၣ်သးဝဲအံၤ တရၢပၠးကွၢ်ဝဲကမ့ၢ်ဝဲဒၣ် ဟီၣ်ခိၣ်အချၢဃံလၢန့ၣ်တကပၤန့ၣ် ပကိးလၢ ขั้วโลก တကပၤန့ၣ်မ့ၢ်နီၤ လၢ တၢ်ဆီတလဲသးအိၣ်ထီၣ်နီၤ, ဒီး ဟီၣ်ခိၣ်ဒီဘ့ၣ်ညါန့ၣ် ကဘၣ်သဂၢၢ်ဝဲဒၣ်ဒီးကလံၤကလီတၢ်ဆီတလဲလၢအအၢအသီနီၤ, ဒီးတၢ်ဆီတလဲဘၣ်ဃးလၢကလံၤသီၣ်ဂီၤ ဟ့ၣ်တၢ်အဒိ လၢကဲထီၣ်သးလၢ ကပၤအကီၢ် အဝဲမ့ၣ်အူကစၢၢ်ဖူကံးန့ၣ် တဟဲလဲၤဒ်သိးကိးမုၢ်နံၤနံၤဘၣ် တပိၢ်ဖးထီၣ်လၢၤဘၣ် လၢ အနံၣ် အဝဲပတဲယလဲၣ် တၢ်ဆၢကတီၢ်န့ၣ် ယံာ်ဘၣ်မၤသးလၢအနံၣ် 130 ညါ တၢ်အဝဲအံၤ ပှၤကူၣ်ဘၣ်ကူၣ်သ့တဲဝဲဒၣ် အကမ့ၢ်တၢ်ဟ့ၣ်ဒုးပလီၢ်တခါနီၤ တၢ်ပနီၣ်တခါလၢ ပှၤဟီၣ်ခိၣ်ဖိလၢဟီၣ်ခိၣ်ဒီဘ့ၣ်န့ၣ် ကဘၣ်သ့ၣ်ညါဝဲလၢဟီၣ်ခိၣ်အချၢဃံတဖျၢၣ်အံၤန့ၣ် ကိၢ်ထီၣ်ဝဲဒၣ်န့ၣ်လီၤ. မုၢ်အတၢ်ကိၢ်န့ၣ် ဆဲးထူၣ်ဖျိဝဲ ozone လၢအကမၤဒီသဒၢဝဲတၢ်လၢမူဖးဖီ ဒီးယံာ်ကဲခါဆူညါသ့ၣ်တဖၣ်န့ၣ် အဝဲကပှံလီၤဝဲ ဒီး ဆူအမဲာ်ညါဒီးပှဲၤနံၣ်ပှဲၤလါလဲၣ်တသ့ၣ်ညါဘၣ်နီၤ. ပကတဲမးလၢဖိစိၤလံၤစိၤအသ့ အဝဲဒၣ်န့ၣ် ထံကလုာ်ဘၢဟီၣ်ခိၣ်ကဲထီၣ်သးသ့နီၤ. အဝဲဒၣ်န့ၣ်မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် တရၢပၠးကွၢ်ဝဲနီၤ. တၢ်ကစီၣ်န့ၣ်ကွဲးကဒီးဝဲဆူမဲာ်ညါကအံၤ တဲဝဲဒၣ် တၢ်အိၣ်သးလၢအနီၢ်ကီၢ်န့ၣ် အဝဲဒၣ် snow လၢကလီၤလၢမဲးမုၢ်ခိၣ်န့ၣ် တမ့ၢ်စ့ၢ်ကီးတၢ်တၢတဘျီလၢအကဲထီၣ်သးဘၣ်, ဘၣ်ဆၣ်သနာ်က့ ကဲထီၣ်သးယံာ်ယံာ်မးတဘျီလီၤ တဲဝဲ. ဒီးဘၣ်မတၤဒုလဲၣ် อุณหภูมิ တၢ်အကလၢၤမ့ၢ်ဂ့ၤ တၢ်အချံၣ်မ့ၢ်ဂ့ၤ လၢမဲးမုၢ်ခိၣ်အကိပူၤန့ၣ် တဲဝဲဒၣ် တၢ်အကိၢ်သ့ၣ်တဖၣ်န့ၣ် ကစှၤလီၤဝဲ လၢမုၢ်နၤခီ ဘၣ်ဃးလၢကလံၤသီၣ်ဂီၤလၢတၢ်ဖီခိၣ်သ့ၣ်တဖၣ်နီၤ တၢ်အကၠီၣ်သ့ၣ်တဖၣ်န့ၣ် အတအါဘၣ်အဃိသတးန့ၣ် ခီဖျိလၢနၢ်ဝါလၢအကလီၤဒီး snow လၢအကလီၤန့ၣ် အတညီဘၣ်. ဘၣ်ဆၣ်သနာ်က့နီၤ တဲဝဲဒၣ် ဂဲၤဆၢထၢၣ်တခီညါလၢမုၢ်ဂီၤခီဒီးထံၣ်ဘၣ်မး ဟီၣ်ခိၣ်ခိၣ်မဲးမုၢ်ခိၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ယံာ်ကဲ အဝဲမ့ၢ် တၢ် ပတဲဒ်လဲၣ်နီၤ nature တၢ်ဘၣ်တ့လၢအဒုးသ့ၣ်ညါပှၤဟီၣ်ခိၣ်ဖိ ဒီးပှၤဟီၣ်ခိၣ်ဖိန့ၣ် ဘၣ်ဃုသ့ၣ်ညါက့ၤဝဲခါဆူညါ တၢ်ကဲထီၣ်သးဒ်လဲၣ် ဒီးခဲအံၤန့ၣ် မတၤဒုကဲထီၣ်သးလဲၣ် ဘၣ်မတၤဒုလဲၣ် တၢ်ကဲထီၣ်သးဒ်အံၤ ဒီးဆူမဲာ်ညါန့ၣ် ကပိာ်ထွဲထီၣ်ခံ မတၤဒုလဲၣ်စ့ၢ်ကီးသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်လၢ 2021 ဒီး 2022 န့ၣ် အဝဲန့ၣ် တၢ်လၢကဲထီၣ်သးန့ၣ် တၢ်ချံၣ်တၢ်ဂၢၢ်ထီၣ်ဝဲဒၣ်နးနး မ့ၢ်တဲလၢနးဒီးသ့လီၤ တၢ်လၢမဲးမုၢ်ခိၣ်ဒီး တၢ်ကိၢ်ဖ့တရ့နးတချုး နဟးနတကၠီထံဘၣ်ဒီး ပှၤလီၤဘှးလၢထံသံအိၣ်ဒီဒူၣ်နီၤ ပှၤလၢအဟးမုၢ်ဟးဖျိးသ့ၣ်တဖၣ် အဃိသတးန့ၣ် တၢ်လၢအမၤအသးဝဲအံၤန့ၣ် ပမ့ၢ်ဆိကမိၣ်ထံက့ၤန့ၣ် မ့ၢ်စ့ၢ်ကီး အတၢ်ဒုးပလီၢ်လၢ တၢ်ဘၣ်တ့အကစၢ်တဂၤ လၢအတ့လီၤပာ်တၢ်ခဲလၢာ်ခဲဆ့လၢဟီၣ်ခိၣ်ချၢဃံ ဒီး တၢ်ကွဲးနီၣ်ကွဲးဃါတၢ်ကတိၤပာ်လၢဝံအကျိာ်သ့ၣ်တဖၣ်မ့ၢ်ဂ့ၤ လၢအတၢ်စံၣ်စိၤတဲစိၤဒီးတၢ်ကတိၤပာ်လၢကကဲထီၣ်သးမ့ၢ်ဂ့ၤန့ၣ် အိၣ်ဖျါထီၣ်ဝဲဒၣ်တခါဒီးတခါ အဃိသတးန့ၣ် ပတယာ်တဘၣ်ဘၣ် ဝဲဒၣ်ပမ့ၢ်ပှၤဟီၣ်ခိၣ်ဖိ မ့မ့ၢ်လၢပှၤကူၣ်ဘၣ်ကူၣ်သ့န့ၣ် အဝဲဒၣ်တၢ်ကူၣ်ဘၣ်ကူၣ်သ့ပတီၢ်လဲၤထီၣ်လဲၤထီဒီး အဝဲသ့ၣ်ဃုသ့ၣ်ညါဝဲနၢ်ပၢၢ်ဆိဝဲဒၣ်သ့စ့ၢ်ကီး ခီဖျိလၢတၢ်လဲၤထီၣ်လဲၤထီ ဘၣ်ဆၣ်သနာ်က့ တၢ်လၢကမၤသးအါနီၢ်မ့ၢ်လၢ ခါဆူညါန့ၣ် ပှၤတဂၤမးတသ့ၣ်ညါဘၣ်. အဝဲမ့ၢ်တၢ်ပနီၣ်တခါလၢ တၢ်စံၣ်စိၤတဲစိၤကလၢထီၣ်ပှဲၤထီၣ် တၢ်မတၤဒုလဲၣ် ကလၢထီၣ်ပှဲၤထီၣ်ဒီး တၢ်ပနီၣ်ဝဲအိၣ်ဖျါထီၣ်ဝဲအသး ပမ့ၢ်တဲ ပှၤလၢအသ့ၣ်ညါတၢ်လၢာ်တဂၤန့ၣ် မ့ၢ်ဒၣ်တၢ်ဘၣ်တ့အကစၢ်လီၤ. ဒီပုၢ်ဝဲၢ် ပဆိကမိၣ်လၢပသ့ၣ်ညါလီၤ တၢ်သူတၢ်ပှိၤ တၢ်ဘၣ်တ့အကစၢ် ဒီးတနံၣ်ညါအံၤ တၢ်လီၤဆီက့ၤ ဒ်သိးလၢကီၢ်ကၠီၣ်တဲၣ်ပူၤ ပတထံၣ် snow လီၤဘၣ်. တဒိၣ်တဆံးလၢယံာ်ကဲ ကိၣ်လိၣ်ထီၣ်တစဲးတစဲးလီၤ. တနံၣ်ညါအံၤ လၢ เชียงราย တကပၤန့ၣ် snow လီၤဝဲဒၣ် ကဲထီၣ်ဝဲဒၣ် နီၣ်မံၤထီၣ်ပှ့ၤဝဲခဲလၢာ်ခဲဆ့ ကဲဝဲဒၣ် snow တၢ်လီၤဆီ ဟီၣ်ခိၣ်အတၢ်ဝးတရံးသး ထံလီၢ်ကီၢ်လီၢ်ဒီး อุณหภูมิ တၢ်အကိၢ်လၢဟီၣ်ခိၣ်ဖီလာ်သ့ၣ်တဖၣ် တၢ်မၤသးလၢပီၣ်လဲၣ်ပူၤသ့ၣ်တဖၣ်န့ၣ် ပနၢ်ပၢၢ်အီၤတသ့ဘၣ်. မ့မ့ၢ်လၢပှၤကူၣ်ဘၣ်ကူၣ်သ့ဒီး ကနၢ်ပၢၢ်ဝဲ ဘၣ်မနုၤလဲၣ် အဝဲဃုသ့ၣ်ညါဝဲ ခီဖျိလၢဟီၣ်ခိၣ်ဆီလီၤသးလၢပီၣ်လဲၣ်အသးကံၢ်ပူၤအဃိ ဒီးမူကပိာ်လိၤအတၢ်ဆီတလဲသးအဃိ ကမ့ၢ်ဝဲဒ်န့ၣ်အသိးနီၤ တဲမၤပှဲၤန့ၣ်လီၤ. တၢ်တနၢ်ပၢၢ်ဘၣ် မ့ၢ်တဲအါတဲတသ့ တဲတဘူၣ် မ့ၢ်တဲဒီးကကမၣ်ဘၣ်ဖုး ဒီးကၢ်ဝဲန့ၣ်သု ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ဂိၤမီၢ်တကိးနီၤ ဝဲဒၣ်ပအိၣ်လၢပတထံၣ်ဘၣ် snow နီတဘျီဘၣ်. ပမ့ၢ်ထံၣ်ဘၣ်ဒံးဘၣ်ဒီး ကကဲထီၣ်တၢ်လိာ်ကွဲတၢ်မုာ်တၢ်ခုၣ်တခါလၢပဂီၢ် ဘၣ်ဆၣ်ဒီပုၢ်ဝဲၢ်လၢအအိၣ်လၢထံချၢကီၢ်ချၢလၢ snow လီၤသ့ၣ်တဖၣ်န့ၣ် နးတချုးလီၤ. တဲယၤပှၤတကိးဧၢ တၢ်အံၤဒီး သုအိၣ်လၢန့ၣ် သုဘၣ်မၤအဲလၢတၢ်ချံၣ်ဧါ, ဝဲဒၣ်ပအိၣ်လၢဟီ ပဘၣ်မၤအဲလၢတၢ်ကိၢ် နတမၤယၤန့ၣ်ဘၣ် မၤတပ့ၢ်ဘၣ် အိၣ်တကဲဘၣ် တဲဝဲဒၣ်. မ့ၢ်ကဒါယၢၢ် ဒီးကါန့ၣ် ဘၢဒီဒီခိၣ် စဲးဖီကဟၣ်သ့ၣ်တဖၣ်န့ၣ် မ့ၢ်အိၣ်အါနံၤအါသီလၢ နၢ်ဝါအကျါန့ၣ် အဝဲသ့ၣ်န့ၣ် နီၣ်ထီၣ်တသီၣ်လၢၤဘၣ်ဒီး သ့က့ကဲထီၣ်သးနီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ထူလၢဒိၣ်ယွၤလၢအထီ အအိၣ်ဒီးစိကမီၤတဂၤ အတၢ်အဲၣ်တၢ်ကွံ အတၢ်သးကညီၤ အတၢ်ကဟုကယာ် အဘျုးအဖှိၣ်အထူးအတီၤ ဒီးအတၢ်မၤဂ့ၤ အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကလီၤဘၣ်လၢ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲးအလိၤ မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.